Okay, okay. Hello, hello, hello. ဖုကစၢၢ်ဟဲဒီးလံနီၤ, ဖုကစၢၢ်. ဟါညါအံၤ သးအိၣ်ဟ့ၣ်ဂံၢ်ဘါက့ၤယဖိယလံၤဒီး အဝဲဒၣ်ထါထူးထွါယွၤ တဆၢခံဆၢနီၤ, ဒီးတၢ်ဂ့ၢ်တၢ်ကျိၤ တၢ်အံၤ ပှၤဆှၢန့ၢ်ယၤဒ်လံာ်တခါဒီဒူၣ်နီၤ, မ့ၢ်ယကဘၣ်ဖး ယကဘၣ်တဲ ယလိၣ်တဲရၤလဲၣ်နၤနီၤ, အဝဲ ယမ့ၢ်အဲၣ်ဒိး သုမ့ၢ်အဲၣ်ဒိးလၢယကတဲအဂ့ၢ်န့ၣ် ယကဖးန့ၢ်သု လံာ်တဘ့ၣ်အံၤ, လံာ်တဘ့ၣ်အံၤ ပှၤဆှၢညါတစှၤဂၤဘၣ်တနံၤညါအံၤ, အဝဲဒၣ်လံာ်ဝဲကၠီအဲၣ်နၤကွဲးမးနီၤ, ကီၢ်ရ့ၣ်ဘျံးဒဝဲၢ် လံာ်တဘ့ၣ်ဘၣ်ယၤ, သုးခိၣ်သၣ်မံညီၤဖိဒီး အဝဲဒၣ်သရၣ်မုၣ်စကဲမိန့ၣ် တဲလီၤဘၣ်ယၤဝံၤလံနၤလံာ်ကျါအံၤ, သနာ်က့တနံၤညါဒ်ဟဲဝဲ ဒီဒူၣ်ဒီထၣ်, တုၤအိၣ်ခိးလံာ်လၢပှဲၤသီလဲၣ်, နံၤသီ, လွံၢ်သီခွံလါ တနံၤညါဃုသီလံဒီး 2023 နီၤ, နာ်က့ဒ်လဲၣ်ဒ်လဲၣ်ဂ့ၤန့ၣ် ယကဖးန့ၢ်သုတစဲးဖိဝဲနၤ, အဃိန့ၣ် တချုးလဲၤလၢ တၢ်ဂ့ၢ်တၢ်ကျိၤ တၢ်ဟ့ၣ်သဆၣ်ထီၣ်က့ၤဖိလံၤသ့ၣ်တဖၣ်အခံဒံးဘၣ်န့ၣ် သးအိၣ်ဆၢဂ့ၤဆၢဝါဘၣ် ယဖိယလံၤ သုးမုၢ်သံၣ်ဘိ သုးဖိလၢတၢ်မဲာ်ညါသ့ၣ်တဖၣ်, သုးခိၣ်သုးနၢ်သုးမုၢ်သံၣ်ဘိသ့ၣ်တဖၣ် သးအိၣ်ဆၢဂ့ၤဆၢဝါဘၣ်ဝဲသ့ၣ် ကိးဒံကိးနီၢ်ဂၤဒဲး ဃုာ်ဒီး ပထံဖိကီၢ်ဖိကမျၢၢ်သ့ၣ်တဖၣ် ခဲလၢာ် လၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ အကလုာ်ကလုာ် လၢတၢ်အီၣ်တၢ်အီမ့ၢ်ဂ့ၤ လၢတၢ်တဆူၣ်တချ့မ့ၢ်ဂ့ၤ လၢ ပကတဲဒ်လဲၣ် တၢ်ကိးမံၤကိးက့မ့ၢ်နီၤ, တၢ်လၢ ပကဲထီၣ်ပှၤဟီၣ်ခိၣ်ဖိအံၤန့ၣ် ပဘၣ်သဂၢၢ်တၢ်တဒ်သိးဘၣ်. တၢ်ကီတၢ်ခဲတၢ်ဖှီၣ်တၢ်ယာ်န့ၣ်အိၣ် ဒီးပှၤတဘိယူၢ်ဃီလီၤ. ဘၣ်ဆၣ်န့ၣ်တဒ်သိးဘၣ် ယအဲၣ်ဒိးတဲန့ၣ်, အဃိန့ၣ် ယဲန့ၣ် အခဲအံၤယအိၣ်န့ၣ် ဘၣ်ဃးလၢ အီၣ်အီတကပၤန့ၣ်လၢပှဲၤ အီၣ်ကုာ်အီပှဲၤလီၤ. ဘၣ်ဆၣ်သနာ်က့န့ၣ် တၢ်တူၢ်ဘၣ် လၢယဘၣ်တူၢ်န့ၣ် မ့ၢ်လၢတၢ်ဆူးတၢ်ဆါသ့ၣ်တဖၣ် အကပၤကပၤနီၤ. အဃိန့ၣ် တၢ်သ့ၣ်တဖၣ်န့ၣ် တဒ်သိးဘၣ်. ဘၣ်မနုၤလဲၣ် တနီၤန့ၣ် ပတၢ်တူၢ်ဘၣ်န့ၣ် အိၣ်ကိးဂၤဒဲးလီၤမ့ၢ်နီၤ. ပအီၣ်မ့ၢ်ကုာ်အီၣ်မ့ၢ်ပှဲၤ ဘၣ်ဆၣ်သနာ်က့န့ၣ် ပတၢ်တူၢ်ဘၣ်န့ၣ် အိၣ်လီၤဂၤမံၤဂၤမံၤ တဒ်သိးဘၣ်. ဒ်န့ၣ်စ့ၢ်ကီး ယအဲၣ်ဒိးဆၢဂ့ၤဆၢဝါဘၣ်ယပှၤကလုာ်ခဲလၢာ်လၢ ဟီၣ်ခိၣ်ချၢအံၤ မ်တၢ်ထံတၢ်တီယွၤပကစၢ် ကဆိၣ်ဂ့ၤဘၣ်ယပှၤကလုာ် တဂၤဒီးဟံၣ်ဖိဃီဖိ တဂၤဒီးဒူၣ်ဖိထၢဖိ, မ်ကပူၤဖျဲးဒၣ်ဝဲဒီးတၢ်ဆိၣ်က့မံနီၤ တၢ်ဆူးတၢ်ဆါတၢ် အကလုာ်ကလုာ် တၢ်ကီတၢ်ခဲအကလုာ်ကလုာ်, ယဆၢမုၢ်လၢ်လၢ ကစၢ်ယွၤကမၤစၢၤယပှၤကလုာ်, ဒီးကစၢ်ယွၤကအိၣ်ပူၤယပှၤကလုာ် န့ၣ်မ့ၢ်ဖုကစၢၢ်အတၢ်ဆၢဂ့ၤဆၢဝါဒီးအတၢ်ဆၢမုၢ်လၢ် ဘၣ်လၢပပှၤကလုာ်ကအိၣ်က့ၤဒီး တၢ်ပူၤဖျဲးဒီးတၢ်ကီတၢ်ခဲကလုာ်ကလုာ်န့ၣ်လီၤ. အဝဲန့ၣ် အဃိန့ၣ် ယကဖးယသုလံာ်တဘ့ၣ်, သုမ့ၢ်အဲၣ်ဒိးလၢယကတဲခီန့ၣ် ဟဲ comment ဖဲဖဲ, ယကတဲလၢအဂ့ၢ်ကျိၤတကဲးနမ့ၢ်, နာ်က့ဒၣ် ယတဲဘၣ်လီၤမး အခီပညီန့ၣ်, အဃိန့ၣ် ယကဖးဒုးကနၣ်သု KNU ကညီဒီကလုာ်စၢဖှိၣ်ကရၢကီၢ်ရ့ၣ်ဘျံးဒဝဲၢ်, အဝဲဆူ မီထၣ်ဟီၣ်ကဝီၤ မူဒါခိၣ်နီၤ, တၢ်ဂ့ၢ် တၢ်ဒုးသ့ၣ်ညါ ဒ်တၢ်ဂ့ၢ်လၢထးအသိး, ဒုးသ့ၣ်ညါနၤလၢ နကဒုးသ့ၣ်ညါဘၣ်က့ၤထံဖိကီၢ်ဖိကမျၢၢ်တဖၣ် လၢ ပကပတုာ်ပာ် ကပတုာ်ပာ်စၢၤတၢ်လဲၤထီၣ်က့ၤလီၤဖဲ မီထၣ်ဟီၣ်ကဝီၤ လီၤဆီဒၣ်တၢ်ဆူ ဘီယၤခး ဘီယၤခး ထးမးဖျိ, ထးမးဖျိ, ထီမးမီ, ထီမးမီ ကီၢ်ဆၣ်တဖၣ်န့ၣ်လီၤ တဲဝဲဒၣ်နီၤ. ထီမးမီကီၢ်ဆၣ်တဖၣ်န့ၣ်လီၤ. တၢ်ဂ့ၢ်တခီ ယကဒုးသ့ၣ်ညါနၤ လၢမဲာ်သကိးမဲာ်န့ၣ်လီၤ. တၢ်တခါအံၤန့ၣ် ပဃူပပှိၤ ကွဲးတဲဝဲဒၣ် ပဃူပပှိၤ အဝဲန့ၣ် ပဒိၣ်စီၤအဲၣ်နၤ နဲၣ်ရွဲၣ် KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဘျံးတဝဲၢ် ကွဲးဒိတၢ ဝဲၤဒၢးပာ်ကီၤ တဲဝဲဒၣ်. အဝဲဒုးလံာ်တဘ့ၣ်ဒုး ဝဲကၠီၤအဲၣ်နၤကွဲးလီၤတံၢ်နၤ, သနာ်က့န့ၣ် ပှၤဆှၢန့ၢ်ယၤတဂၤအဂီၢ်န့ၣ် ကွဲးလီၤဝဲဒၣ် အဝဲတၢ်တသ့ၣ်ညါယံာ်ဒီး တၢ်ဂ့ၢ်တၢ်ကျိၤပှၤတကွဲးယံာ်ဒီး တၢ်ဂ့ၢ်တၢ်ကျိၤန့ၣ် ဒ်သိးပသ့ၣ်ညါဃီဒုးတမျိုးယံာ်မ့ၢ်နီၤ, နာ်က့ဃီဒီး မ့ၢ်အဲၣ်ဒိးလၢပကတဲဃီဒီး ပကတဲပျးသု ပသ့ၣ်ညါတၢ်ဃီမ့ၢ် တၢ်ဂ့ၢ်တၢ်ကျိၤရၢအံၤ တၢ်အံၤ တၢ်အံၤတၢ်အံၤ ကွဲးဝဲဒၣ် ကမ့ၢ်တၢ်လၢ ကမ့ၢ် တၢ်အံၤတၢ်အံၤ တဲဝဲဒၣ် ကမ့ၢ်တၢ်ဂ့ၢ်လၢ ပပှၤကလုာ် ပပှၤကလုာ်အဂီၢ်ဧါ, မ့တမ့ၢ်ကကဲထီၣ်တၢ်သးအုးဧါ, ကညီဖိသ့ၣ်ဧၢ, တဲဝဲဒၣ်. ကွၢ်လၢပှၤကမၤလီၤ တၢ်ခါန့ၣ်နီၤ, ကွၢ်လၢပှၤကမၤ ကွၢ်လၢပှၤကရဲၣ်, ဝဲဒုးအဲၣ်ဒိးခဲလီၤ. ပှၤကညီန့ၣ် မ့ၢ်တသ့ၣ်ညါသးလၢပှၤကညီဘၣ်န့ၣ် 2024 တုၤလၢ 25 ခီတန့ၢ်နီတဂၤဘၣ်. အဲၣ်ဒိးတဲသုလၢအဆိးယၤန့ၣ်လီၤ. အဃိန့ၣ် ပကလဲၤဆူ တၢ်ဂ့ၢ်တၢ်ကျိၤရၢဘျုးဒိၣ်ဘၣ်. အဃိန့ၣ် ပကလဲၤလၢတၢ်ဟ့ၣ်သဆၣ်ထီၣ်လီၢ်ခံ ဒီး အဃိန့ၣ် ပဝဲပတၢ်လီၤမၢ်သ့ၣ်တဖၣ်အံၤန့ၣ် မ့ၢ်တၢ်လၢအလီၤဆိကမိၣ်ဆိကမး တဲလၢအဂ့ၤမးတသ့လၢၤဘၣ်နီၤ. အဃိန့ၣ် မ့ၢ်ပတၢ်လၢအလီၤဆိကမိၣ်တပှၢ်တၢၢ်လီၤ. ယအဲၣ်ဒိးလၢယဖိယလံၤသ့ၣ်တဖၣ် အိၣ်လၢတၢ်မဲာ်ညါန့ၣ် ကပာ်ဃူပာ်ဖိးထီၣ်လိာ်သး, သုတတဲနါစိၤလိာ်သးလၢန့ၣ်လၢအံၤတဂ့ၤ. အဃိန့ၣ် KTLA ဒီး KNLA န့ၣ် မ့ၢ်ဒၣ် တၢ်ဒီသဒၢက့ၤပပှၤကလုာ်ခံဒူၣ်လၢာ်လီၤ. အဃိန့ၣ် KNLA မ့ၢ်လဲၤပိာ်ဝဲဒၣ် KNU တၢ်ဘျၣ်အခံဒုး ကဲထီၣ်ဝဲတၢ်ဘျၣ်အသုးမး ယအဲၣ်ဒိးတဲ မ့ၢ်မၤတၢ်လၢကမျၢၢ်အဂီၢ်ဟီဒုး ကဲထီၣ်ဝဲကမျၢၢ်သုး အဃိန့ၣ် အိၣ်ခံထံၣ်လီၤ. မ့မ့ၢ်ပဝဲပ KTLA ဒုး တတဲဆါဘၣ်ဘၣ်, တတဲလီၤ ယတဲဒၣ် ဒ်တၢ်မၤအိၣ်ကျဲအသိးယတဲလီၤ. KTLA ဒုး ပဝဲဒုးဒီး ပကမၤန့ၢ်က့ၤပထံပကီၢ်ဒုး ပကမၤန့ၢ်က့ၤပထံပကီၢ်လီၤ. အခဲအံၤန့ၣ် ထွံၣ်ဝဲၤဘၢထီၣ်ခီၣ်လီၢ်အံၤ ပယီၤဝဲၤဘၢပှၤကညီနီၤ, ထွံၣ်ဝဲၤဘၢထီၣ်ခီၣ်လီၢ် ပယီၤဝဲၤဘၢပှၤကညီအံၤန့ၣ် ပမံၤပပှၢ်အလုၢ်အထါအိၣ်ဘၣ်ဝဲ special လီၤ. အဃိန့ၣ် ပှၤကညီဖိသ့ၣ် သုမ့ၢ်တသ့ၣ်ညါလီၤသုသးဘၣ်န့ၣ် သုကလီၤမၢ်တစိၤဝံၤတစိၤ တစိၤဝံၤတစိၤ အစိၤအါဒၣ်လံတၢ်အံၤ, လၢပယီၤစီၤပၤစိၤန့ၣ် ပမ့ၢ်ဘၣ်ဃဲၤက့ၤလၢအဂ့ၢ် ခဲလၢာ်ခဲဆ့န့ၣ် တၢ်လၢ ကီၢ်ပယီၤအံၤလၢညါန့ၣ် ပပှၤကညီန့ၣ်ပၢတၢ် တၢ်လီၢ်ဘျုးတီၤ လၢဝ့ၢ်ထူ လၢဝ့ၢ်ပကၣ် လၢညါန့ၣ် ယတဲလၢညါတဘျီလံ တၢ်လၢပှၤရခၢၣ်ဖိရၢမၤသံလိာ်သးရၤမး ထီၣ်စီၤပၤတကျၢၤဘၣ်, ပှၤထီၣ်က့ၤစီၤပၤကျၢၤဝဲဒၣ်စီၤမီၢ်ပှဲၤလီၤ. စီၤမီၢ်ပှဲၤန့ၣ် အဝဲန့ၣ်ပှၤကညီဖိ, ပှၤကညီဖိ စီၤမီၢ်ပှဲၤန့ၣ် လၢခံက့ၤန့ၣ် အမံၤဘၣ်တၢ်ကိးက့ၤအီၤလၢမီၤဘီၣ်ကၠဲမ့ၢ်နီၤ, တၢ်ကိးက့ၤလၢမီၤဘီၣ်ကၠဲဒီး အဃိန့ၣ် စီၤပၤသ့ၣ်တဖၣ်န့ၣ် အမံၤတစှၤဘၣ် ပှၤကညီစီၤပၤ တၢ်မၤဘံၣ်မၤဘၢအီၤ ဒီဒူၣ်ဒီထၢ, အဃိန့ၣ် ပှၤ ဂံၢ်ထံးပီညါတရၢန့ၣ် ဃုသ့ၣ်ညါက့ၤဝဲဒၣ်န့ၣ် အဃိန့ၣ် ပမ့ၢ်ကွၢ်န့ၣ်ဖဲ ပသရၣ်အီၣ်လး ပဖုကၠီအီၣ်လးအစိၤန့ၣ် အဝဲ ကွဲးပာ်ဖျါထီၣ်ဝဲတၢ်န့ၣ်ဖးအါညါ, အဃိန့ၣ် တဲလၢညါတဘျီလံ, ဘၣ်ဃးလၢလံာ်အီၣ်လးအဘ့ၣ်တၢန့ၣ် အိၣ်တီၢ်လၢတီအူန့ၣ် အဘ့ၣ်တၢအဘ့ၣ်ခံန့ၣ်ဒုးအိၣ်လီၤ. ယဲယတၢ်တဘ့ၣ်န့ၣ်အိၣ်လီၤ, မ့ၢ်ခဲအံၤဒုးအိၣ်တအိၣ်လၢဒုးယနၢ်တပၢၢ်လၢၤဘၣ်. နာ်က့လၢပဒိၣ်စီၤလါအိၣ်ဒုးအိၣ်, ယသ့ၣ်ညါလၢအိၣ်အဝဲသ့ၣ်န့ၣ် ပာ်ကီၤဃာ်ဝဲအိၣ်လီၤ. အရၢန့ၣ်အိၣ်လၢ ဘျီၣ်ပူၤလၢရူလကးယါန့ၣ် အဝဲပာ်ဃာ်ဝဲအိၣ်လီၤမး. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အဘ့ၣ်ခံဘ့ၣ်သၢ တလၢပှဲၤဘၣ်မး ခီပညီအဘ့ၣ်ခံဘ့ၣ်သၢန့ၣ် မ့မ့ၢ်လၢအဘ့ၣ်တၢတဘ့ၣ်ဒုး ကနးလီၤဝဲန့ၣ် ပှဲၤထဲး. အဃိန့ၣ် တဟါညါအံၤ ယဆိကမိၣ်ဒီး ယကမၤပျးသုလၢထါဖိတဖျၢၣ် ခံဖျၢၣ်နီၤ, နာ်က့ထါတခါအံၤ ခီန့ၣ်ဒီး ယကမၤပျးဝဲန့ၣ်သု သုကနၣ်ဝဲဒီး ဝဲကဒုးယကဘၣ်ဟံးလၢအရ့ဒိၣ်လီၤ တၢ်အံၤ အဝဲ ယကဟံးန့ၢ်သုထါတဆၢဖိ ခံဆၢဖိ သၢဆၢဖိနီၤ, အဝဲဒၣ်န့ၣ် ပပှၤကညီဖိအံၤ ပမ့ၢ်ဘၣ်တဲလၢတၢ်ကတဲလၢာ်န့ၣ် ပမ့ၢ်ဒၣ်ပှၤ ဒ်သိးသိးလီၤ. ကဲဒိၣ်ဂ့ၤ ကဲထူၣ်ဂ့ၤ ကဲတီၤဂ့ၤ ကဲပှၢ်ဂ့ၤန့ၣ်နီၤ ပှၤအၢဖိလၢမကိးနီၤ, ပှၤအၢဖိလၢမကိး, ပှၤအဒိၣ်ဒီးပှၤအဆံး, မ့ၢ် ပှၤအဒိၣ်ဒီးပှၤဖှီၣ် မ့ၢ်ဒၣ်ဒ်သိးသိးလီၤ. ပှၤအဒိၣ်ဒီးပှၤဖှီၣ်မ့ၢ်ဒၣ်ပှၤဒ်သိးသိးလီၤ. ပှၤအၢဖိလၢမကိး ပှၤဒိၣ်ဒီးပှၤဖှီၣ်မ့ၢ်ဒၣ်ပှၤဒ်သိးသိးလီၤ. အဝဲန့ၣ် ပကတဲလဲၣ်, ပှၤဟီၣ်ခိၣ်ဖိ ပှၤဟီၣ်ခိၣ်ဖိတဖၣ်အံၤန့ၣ် လၢပျၢၤလံၤလံၤန့ၣ် ကဲဝဲဒၣ် ပှၤတၢ်ဒဲးဘးဖိကိးဂၤဒဲးလီၤ. အဃိန့ၣ် ဒီးကစၢ်ခရံာ်တဲဝဲဒၣ်လၢ ဟီၣ်ခိၣ်ချၢအံၤ ပှၤဂ့ၤထဲတဂၤဒၣ်လဲာ်တအိၣ်ဘၣ်န့ၣ်, အဃိန့ၣ် ထါတဖျၢၣ်အံၤန့ၣ် အဝဲတဲဝဲဒ်န့ၣ် လၢပျၢၤလၢသီန့ၣ်ဒီး ပှၤဟီၣ်ခိၣ်ဖိအံၤမ့ၢ်ဒၣ်ပှၤအၢဖိခဲလၢာ်လီၤ. ပှၤဒိၣ်ဂ့ၤ ပှၤဆံးဂ့ၤ ပှၤဖှီၣ်ဂ့ၤ ပှၤကဲဒိၣ်ဂ့ၤန့ၣ်မ့ၢ်ဒၣ် ပှၤဒ်သိးသိးလီၤမ့ၢ်နီၤ အခီပညီန့ၣ်, အဃိန့ၣ်မ့ၢ်ဒၣ်ပှၤတၢ်ဒဲးဘးဖိဒ်သိးသိးလီၤ. အဃိန့ၣ် တကြၢးလၢ ပဘၣ်ထံၣ်ကမူးထံၣ်ကမၣ်ပဲာ်အၢပဲာ်သီလိာ်သး ဘၣ်ဆၣ်သနာ်က့ ဘၣ်ပဲာ် ဘၣ်မၤသံလိာ်သး ဘၣ်ဝဲဒၣ် အဃိန့ၣ် ကစၢ်ထူးကစၢ်ယွၤန့ၣ် မၤဃုာ်ပှၤတမုာ်ဘၣ်လၢတၢ်ဂ့ၢ်ဝဲန့ၣ်လီၤ. အဃိန့ၣ် ယအဲၣ်ဒိးတဲဒ်န့ၣ်, အဝဲဒၣ် ကစၢ်ယွၤကက့ၤဆၢကတီၢ်န့ၣ် ပှၤသးပှၢ်မၤလုၢ်ပာ်ဝဲလၢလုၢ်လၢထါဒ်လဲၣ်န့ၣ်, ယွၤက့ၤယွၤကျီ ယွၤက့ၤ ယွၤကျီနီၣ်ချၢၣ်ဒံး တဲဝဲဒၣ် အပှၤယတၢ်ယက့ၤပာ်က့ၤန့ၢ်လၢၤဝဲဆူလဲၣ်, သရၣ်မုၣ်တဂၤဒုး နလဲၤကိးတၢ်ခါဒုး ထွံၣ်သံဝဲလၢအဒိၣ်ကတၢၢ်ဒုးန့ၣ်, အီၤန့ၣ်ဒံးနၤ, ပှၤ တၢ်အံၤ စတီးညီသးနီၤ ဝံသးစူၤနၤနီၤ, လံၤမုၣ်ဖိတဂၤကိးတၢ်ဒီး အဝဲ အဃိန့ၣ် ယွၤက့ၤယွၤကျီနီၣ်ချၢၣ်ဒံး တဲဝဲဒၣ်, ချၢၣ်ဒိးစၢ်ယွၤခိၣ်ဝံၣ်က့ၤ, ယွၤက့ၤယွၤကျီနီၣ်ချၢၣ်ဒံး ချၢၣ်ဒိးစၢ်ယွၤခိၣ်ဝံၣ်က့ၤ, ယွၤက့ၤပာ်လီၤတဲာ်မီလ့ အိၣ်လၢခံ မၤဘူၣ် အိၣ်လၢခံ မၤဘူၣ်မ့ၢ်ဂ့ၤ တဲဝဲဒၣ်, ယွၤက့ၤပာ်လီၤတဲာ်မီလ့ အိၣ်လၢခံမၤဘူၣ်မ့ၢ်ဂ့ၤ, အခီပညီန့ၣ် အဝဲစံးဝဲဒ်အံၤနၤ, ယွၤပာ်တ့ၢ် အတၢ်သိၣ်တၢ်သီ တၢ်စီတၢ်ဆှံ မိၢ်ပှၢ်, တၢ်စီတၢ်ဆှံနီၤ, တၢ်စီတၢ်ဆှံမိၢ်ပှၢ်သ့ၣ် ဒီးမၤလၢထီၣ် မိၢ်ပှၢ်န့ၣ် မၤလိာ်ပှၤကညီလၢ ကလဲၤပိာ် ကလဲၤပိာ်ဝဲဒၣ် ပကတဲလဲၤမၢလီၤဝဲပှၤကညီဖိလၢ ကဘၣ်လဲၤပိာ်ဝဲဒၣ် အတၢ်နဲၣ်လီၤသ့ၣ်တဖၣ်မ့ၢ်နီၤ, အတၢ်ဂ့ၤတၢ်ဝါသ့ၣ်တဖၣ်န့ၣ်ဒီး ကလဲၤဒၣ်လၢထူကျဲယွၤကျဲ ကလဲၤဒၣ်လၢ ပကတဲလဲၤဘၣ်ဘျီးဘၣ်ဒါမ့ၢ်နီၤ, အဝဲဒၣ်ဖဲန့ၣ်န့ၣ် တဲဝဲဒၣ်ဒ်လဲၣ်န့ၣ် တုၤမ့ၢ် တၢ်မူထီၣ်ဂဲၤထီၣ် အိၣ်ထီၣ်က့ၤန့ၣ် တဲဝဲဒၣ် ယွၤကဟဲက့ၤ ယွၤကဟဲလီၤတဘျီကဒီး လၢဟီၣ်ခိၣ်ချၢအံၤလီၤ. အဃိန့ၣ် ပတၢ်အံၤ ကစၢ်ယွၤဟဲလီၤအိၣ်ဒီးပှၤကသ့ဧါနၤ, တၢ်အံၤ ပယီၤဖိတဲဝဲဒၣ် ပစၢ်လဲၤဖံးယၤဖံးယၤ လဲၤဂၤလဲၤကၤယၤကၤယၤ နချုးတကွဲးနအီၣ် ယချုးတကွဲးယအီၣ်အဃိန့ၣ် တၢ်ဝဲန့ၣ် ပပှၤတကကွဲၢ်န့ၣ် တၢ်တီတၢ်လိၤမ့ၢ်တအိၣ် အဂၤတကယၤဘၣ်ဒုး ယဆိကမိၣ်ဒုး ကစၢ်ယွၤဟဲလၢပအိၣ်တသ့ဒံးဘၣ်. ယၤတဂၤယပလၢၢ်ဘၣ်ကမ့ၢ်နီၤ. အဃိန့ၣ် ယပလၢၢ်ဘၣ်တၢ်လီၤ. နာ်က့န့ၣ်ဒီး ဒ်လဲၣ်ဒ်လဲၣ်ဂ့ၤ, အဃိန့ၣ် တၢ် ယွၤမၤလီၤပာ်ဝဲဒၣ် ဝဲကဒုဒီး ယွၤက့ၤယွၤကျိၤနီၢ်ချၢၣ်ဒံး ချၢၣ်ဒိးစၢ်ယွၤခိၣ်ဝံၣ်က့ၤ တဲဝဲဒၣ်. အဃိန့ၣ်ဂီၢ်န့ၣ်ဒီး မ့ၢ်ကစၢ်ယွၤအဂီၢ်န့ၣ် အခိၣ်ကဝံၣ်က့ၤတဘျီဒံးဧါ လၢပအိၣ်အံၤ. အဃိန့ၣ် အဃိန့ၣ် ယအဲၣ်ဒိး မၤန့ၢ်သုထါလၢအမဲာ်ညါတဖျၢၣ်ဒီး ထါလၢမဲာ်ညါတဖျၢၣ်အံၤန့ၣ် ပၣ်ကထါရၢအါတလၢနၤ အဃိန့ၣ် ယကဘၣ်တဲန့ၢ်သု တဘျီမးက့ၤလီၤ. ကမၤန့ၢ်သု လၢဝဲယွၤဒုတဖျၢၣ်အံၤနၤ ထါတခါအံၤ လီၤတပှံၤထီၣ်ဒိၣ်မးဝဲဒီး ဘၣ်စၢၢ်ကပၤက့ၤဧါ လၢပျၢၤမ့ၢ်ပှၤတဒူၣ်ဃီ လီၤဖး ယုၢ်ဟဲဝၣ်ကလီၤ တဲဝဲဒၣ်. လၢပျၢၤမ့ၢ်ပှၤတဒူၣ်ဃီ လီၤဖးယုၢ်ဟဲဝၣ်ကလီၤ တဲဝဲဒၣ်. အတၢ်ခါန့ၣ်ဒုး အလိၤလိာ်သးဒံးဘၣ် ပှၤကညီဖိန့ၣ် မ့ၢ်လီၤဖးဂ့ၤ တၢ်ဒုးမ့ၢ်ဆူၣ်ထီၣ်ဂ့ၤန့ၣ် ယဒိးတိၢ်ဝၣ်အါဒၣ်တၢ်တက့ၢ်လၢအနံၣ်မ့ၢ်ပှဲၤလါမ့ၢ်ပှဲၤန့ၣ် အဝဲယၤဒုးနၤဝၣ်ကလီၤနၤ လၢညါဖဲ လ့လ့တထီၣ်ဒံးဘၣ်အဆၢကတီၢ်န့ၣ် ဖုယအဲၣ်ဒိးတဲပျးသုဒံး ဖဲလ့လ့တထီၣ်ဒံးအဆၢကတီၢ်န့ၣ် လၢညါန့ၣ် ဝၣ်ကးသ့ၣ်တဖၣ်န့ၣ်တီၣ်မး ဝၣ်ကးသ့ၣ်တဖၣ်န့ၣ်တီၣ်မး နစးထီၣ်ဟးထီၣ်န့ၢ်လၢန့ၣ် လၢပသဝီဂ့ၤ စးထီၣ်ဟးထီၣ်န့ၢ်လၢ အဝဲဒၣ်ကြုသဲဖီနမူ ကြုသဲက့ၤထီၣ်ဝဲတၢ်တပျိၤပျိၤက့ၤထီၣ်လၢလ့ဝၣ်ဖျိက့ၤထီၣ်ဆူ ခိၣ်သၢဖျၢၣ် နလဲၤလီၤဒၣ်ခီလၢအံၤလၢမဲာ်တလံၣ်လၢအပျိၤတၢ်ဒ့ၣ်ကလဲၤလီၤဆူၣ်ဘၣ်န့ၣ် ဝၣ်ကးသ့ၣ်တဖၣ်န့ၣ် တခိၣ်တခိၣ်နကျီတနံၤတလီၤပှီၤဘၣ် ဝၣ်ကးဒီးန့ၣ်တဘၣ်ဝဲန့ၣ် အဃိန့ၣ် သ့ၣ်ဒိၣ်ဝၣ်ထီဒီး မ့ၢ်တုၤလၢလ့လ့ကထီၣ်တထံၣ်န့ၣ် နမၤတဘၣ်လၢၤဘၣ် ဝၣ်ကးကျါကလီၤတထံၣ်န့ၣ် တခိၣ်တအိၣ်တီၢ်ဘၣ် ဖဲဘၣ်န့ၣ်န့ၣ် ဆီမံၤတကျါန့ၣ် ယလ့ၣ်လိၤန့ၣ် တမ့ၢ်လၢယတဲကးကီၤသုဘၣ် အိၣ်အိၣ်သီၣ်ကယၢ်ပာ်နကွၢ်ဂီၤဘျိးဝဲ ကျဲကပၤန့ၣ် အအံၤဖဲပှၤတ့ထီၣ်ဟံၣ်သၢကယၤ အဝဲကဒုအံၤ တၢ်လီၢ်ကျါန့ၣ် ယက့ၤတုၤဘၣ်န့ၣ် ယထံၣ်အဘၣ်ကလၢာ်လီၤ ပှၤတဲပျးန့ၣ် ပှၤတ့ထီၣ်ဟံၣ်သၢကယၤဖဲလ့ဝၣ်ဖျိန့ၣ် တၢ်န့ၣ်လၢညါ လၢညါန့ၣ် စံၣ်ငဲၤမတၤသ့ၣ်အတံၤ ဆီလီၤသးတဘျီနီၢ်ဆိမး သုတၢ်တပၤန့ၣ် လၢအဆဲးလၤကဲ လၢဘူးလၢလ့ဝၣ်ဖျိ သဝီဃၢၤကဲ အဃိန့ၣ် အဂီၢ်ဟံၣ်သၢကယၤလၢကျဲတြၢ် န့ၢ်လၢကဲ ဘူးထီၣ်လၢကျဲတြၢ်မးနီၤ အဃိန့ၣ် တၢ်ကျါန့ၣ် လၢညါန့ၣ် ဝၣ်ကးလဲၣ်လဲၣ်လီၤ တုၤလၢဝၣ်ကလီၤတဘျီ လီၢ်ခံက့ၤလ့လ့ထီၣ်လီၤနီၤ လ့လ့ထီၣ်တဘျီ မၤဘၣ်ဝဲ ထီၣ်ဝဲတလံၤတလဲၣ် ဖီၣ်န့ၢ်ပှၤအၢ ဖဲလ့လ့ထီၣ်အခါန့ၣ် ယပၢ်န့ၣ်ဒီး ပယီၤချုးန့ၢ်ဝဲဒၣ်ဖဲမဲာ်ကသး အဝဲဒၣ်မဲာ်ကသးကျိကၢၢ်ခိၣ်ဖဲ တံၤမၢကျိးပူၤ အခဲအံၤဖဲပှၤမၤဘီကရီကၠိ တၢ်လီၢ်တကျါန့ၣ် အဃိန့ၣ် ယအဲၣ်ဒိး တဲဘၣ်သုဒံး အဃိန့ၣ် ထါတဖျၢၣ်အံၤမၤဝဲဒၣ် အဝဲကဒုဒီးယတဲဒၣ်န့ၣ် ဆူးလီၤဃီလီၤ တလိၣ်လိာ်သးဒီးယထါလီၤ အီ လိၣ်ဝဲဒီး လၢပျၢၤမ့ၢ်ပှၤတဒူၣ်ဃီ တဲဝဲဒၣ် လီၤဖး ယုၢ်ဟဲဝၣ်ကလီၤ တဲဝဲဒၣ် အခီပညီန့ၣ် လၢဂီၤနၤ လၢပျၢၤန့ၣ် လၢပျၢၤလၢထံးလၢသီ လၢပျၢၤလၢထံးလၢသီန့ၣ် ပှၤခဲလၢာ်မ့ၢ်ပှၤတကလုာ်ဃီ, ပှၤတကလုာ်ဃီဒီးပှၤ မ့ၢ်ပှၤ မ့ၢ်ပှၤလၢ ဖဲအဝဲသ့ၣ်အိၣ်တကလုာ်ဃီဆၢကတီၢ်န့ၣ်နီၤ, အဝဲန့ၣ် သုမ့ၢ်ဖးဘၣ်လၢလံာ်စီဆှံပူန့ၣ် သုကထံၣ်ဘၣ်လီၤ အဝဲန့ၣ်တၢးဘၤဘ့လး ဖဲဘၣ်န့ၣ်န့ၣ် အဝဲသ့ၣ် လီၤဖးလိာ်သးဖဲဘၣ်န့ၣ်, ခီဖျိလၢပှၤကညီန့ၣ် တကလုာ်ဃီလီၤ အၢထီၣ်သီထီၣ်, နမါ တအိၣ်ယဝါတအိၣ်, ကန့ၣ်, နဟံၣ်ဖိဃီဖိတအိၣ် ယဟံၣ်ဖိဃီဖိတအိၣ်, နဒွံးယဒွံးလီၤ အၢကန့ၣ်, ယံာ်ယံာ်ဘျီန့ၣ် ကစၢ်ယွၤန့ၣ် ကွၢ်ဝဲတၢ်ဝဲဒုးတလိာ်ညါလၢၤဘၣ်. ခီဖျိလၢကစၢ်ယွၤကွၢ်တလိာ်ညါလၢၤဘၣ်အဃိန့ၣ်, ကစၢ်ယွၤမၤလီၤဖးက့ၤဝဲန့ၣ် ဒုးလဲလိာ်ဝဲဒၣ်အကျိၤအကျဲ, အဃိန့ၣ် ယကစဲးဖးန့ၢ်သုလၢညါတတီၤဒီး, အဝဲန့ၣ် မ့ၢ်ပှၤတကလုာ်ဃီဒီး မ့ၢ်ပှၤလၢအအၢအသီထီၣ်အဃိ, ယွၤမၤလီၤဆီကွံာ်ကျိာ်သ့ၣ်တဖၣ်လီၤ. ခဲအံၤ ပကျီၣ်ကျဲလိာ်ပသး ဒီးပအၢထီၣ်သီထီၣ် အဂ့ၢ်ဒ်အံၤ တဲဝဲဒၣ်နီၤ. အဃိန့ၣ် ခဲအံၤနာ်က့န့ၣ် ပလီၤဖးလံနီၤ, ပလီၤဖးလၢပျၢၤန့ၣ် အခဲအံၤန့ၣ် ပအိၣ်ကျီၣ်ကျဲလိာ်သးဘျီ ထီဒါလိာ်သးလံသုထံၣ်ဧါခဲအံၤနီၤ. အလိၤလီၤ. အဃိန့ၣ် မ့ၢ်တလိၤဘၣ်န့ၣ် ဖုကစၢၢ်တတဲအံၤသုဘၣ်. အဃိန့ၣ် တၢ်ပှၤသးပှၢ်တၢ်တဲစိၤရၢန့ၣ် လၢထီၣ်ပှဲၤထီၣ်ဝဲတဆီတဆီန့ၣ်အဃိန့ၣ် ပကဘၣ်ဂံၢ်ထီၣ်က့ၤ တၢ်ဂံၢ်သ့ၣ်တဖၣ်အံၤ, ဒ်သိးပဖိပလံၤစၢၤသွဲၣ်သီသ့ၣ်တဖၣ် ကသ့ၣ်ညါကနၢ်ဟူဘၣ် အဝဲဝံၤဒီးကဖးဘၣ်. အဃိန့ၣ် တၢ်သ့ၣ်တဖၣ်အံၤန့ၣ် ပကဘၣ်ရၤလီၤကဒါက့ၤ အသီတဘျီန့ၣ်န့ၣ် အဝဲန့ၣ် ဖုကစၢၢ်အိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤဘၣ်ဆၣ်သနာ်က့န့ၣ် ပှၤသးပှၢ်တဲဝၣ်တဘိန့ၣ်တဂၤထံဘၣ်နီၤ, ပှၤတဂၤတဝံၤတၢ်မံၤဘၣ်. အဃိန့ၣ် ပကဘၣ်မၤအါဒံအါဂၤမးဒီး ပတၢ်ကကဲထီၣ်လိၣ်ထီၣ်န့ၢ်ပှၤ. အဃိန့ၣ် အခဲအံၤန့ၣ် ပအိၣ်ကျီၣ်ကျဲလီၤပသး, ပကွၢ်လီၤသးတမုာ်ဘၣ်. အဃိန့ၣ် ပကွၢ်လီၤသးတမုာ်ဘၣ် ပဒုးလီၤသး, တလၢၤနတဲဒၣ်ဒံးယၤ တလိာ်ညါကဆဲးနၤလီၤ. ယဟ့ၣ်ပှၤကညီနတဲဒၣ်ယၤ တလိာ်ညါဆဲးနၤ, ဟ့ၣ်ပယီၤ တလိာ်ညါဒံးယၤ ယကဆူနၤလီၤ, နဆူယုၢ်လီၤယၤန့ၣ်. အဃိန့ၣ် အအံၤပမံၤပပှၢ်အတၢ် လုၢ်ဖိထါဖိ လၢတဲဝဲဒၣ် လၢပျၢၤန့ၣ် မ့ၢ်ပှၤတဒူၣ်ဃီလီၤ. လီၤဖး ယုၢ်ဟဲဝၣ်ကလီၤ တဲဝဲဒၣ်နီၤ. အဃိန့ၣ် တၢ်ဂ့ၢ်ရၢက့ၤပိာ်ထွဲထီၣ်အခံန့ၣ် အိၣ်တပူၤဃီနာ်က့ အိၣ်တသ့လၢၤဘၣ်. ဘၣ်ဒုးလိာ်သး ဘၣ်ယၤ ဘၣ်မၤသံလိာ်သး. အဝဲကဒုန့ၣ် ကွဲးထီၣ်ဝဲအဂ့ၢ်ဒ်အံၤ တဲဝဲဒၣ် လံာ်ထူလံာ်စ့, လံာ်ထူ စၢ်ယွၤဟ့ၣ်ယုၢ်လီၤ, လံာ်ထူစၢ်ယွၤဟ့ၣ်ယုၢ်လီၤ, လံာ်လီၤမၢ်ဖျါလၢပယီၤ တဲဝဲဒၣ်နီၤ. လံာ်ထူစၢ်ယွၤဟ့ၣ်ယုၢ်လီၤ, လံာ်လီၤမၢ်ဖျါလၢပယီၤ. အဃိန့ၣ် အခဲအံၤန့ၣ် ပလံာ်မဲာ်ဖျၢၣ်အံၤ မ့ၢ်ဒၣ်ပယီၤအလံာ်မဲာ်ဖျၢၣ်လီၤ. ပှၤသးပှၢ်ဝဲမၤပာ်ဝဲဒီးလုၢ်လုၢ်ထးလီၤတံၢ်လီၤ. လံာ်ထူစၢ်ယွၤဟ့ၣ်ယုၢ်လီၤ, လံာ်လီၤမၢ်ဖျါလၢပယီၤ. အခီပညီန့ၣ် တဲပၠးသု, ယွၤဟ့ၣ်ပှၤကညီလၢအကလုၢ်အကထါဒီး လီၤဘံၣ်လီၤဘၢနီၤ, လီၤဘံၣ်လီၤဘၢ ဟးမှံဟးဖျိးလီၤမုၢ်လီၤမၢ်ကွံာ် ဖဲတလၢၤပယီၤကီၤလၤ ပၢတၢ်အစိၤန့ၣ်နီၤ. အဃိန့ၣ် ပဝဲပှၤကညီဖိအံၤ ဘၣ်တၢ်ပၢပှၤလၢ တလၢၤ ဝံၤန့ၣ်ပယီၤ ဝံၤန့ၣ်ကီၤလၤ, ကီၤလၤပံတစၢ် အဝဲဒၣ်အဲကလံးန့ၣ်နီၤ. အဃိန့ၣ် ပလံာ်သ့ၣ်တဖၣ်န့ၣ် လီၤမုၢ်လီၤမၢ်ကွံာ်ခဲလၢာ်လီၤ ခါဖဲဘၣ်န့ၣ်. ဘၣ်မတၤလဲၣ် ယအဲၣ်ဒိးတဲသုဒ်အံၤလီၤ. ကၢ်သိးဒီး ဝဲကၠီၤဒုးဝ့ၢ်ပကိ, ဝ့ၢ်ပကိန့ၣ် ကၠီၤပာ်ဖိ သံမုၢ်ဘီ, သံမုၢ်လါသံမုၢ်ဘီ ပၢတၢ်ဖဲဘၣ်န့ၣ် ဆၢကတီၢ်န့ၣ် အဝဲသ့ၣ်န့ၣ် ဘၣ်သုးထီၣ်က့ၤသးဆူဝဲကၠီၤဒုး, ဘၣ်မတၤလဲၣ်လၢ ထံအီၣ် ထံပီၣ်လဲၣ်န့ၣ် အီၣ်ဝဲဒၣ်ကၢၢ်သ့ၣ်တဖၣ်န့ၣ် ဖဲဘၣ်န့ၣ် ပပှၤကလုာ်နာ်က့သံဒီဒူၣ်လီၤ. ဆၢကတီၢ်ဖဲဘၣ် ခါဖဲဘၣ်န့ၣ် အဃိန့ၣ် အဝဲသ့ၣ်န့ၣ် ဘၣ်သုးထီၣ်က့ၤသးဆူတီအူန့ၣ်, လၢခံက့ၤတီအူန့ၣ် တနၢ်တူၢ်ကၠီန့ၣ် ပၢက့ၤတၢ်ဖဲဘၣ်န့ၣ်, တဲလၢအဂ့ၢ်တမုာ်ဘၣ်နီၤ တၢ်ခါန့ၣ် အဝဲတၢ်ခါန့ၣ် ပကတဲက့ၤလၢခံဒီး အဝဲန့ၣ် လၢတလၢၤပယီၤကီၤလၤအစိၤန့ၣ် ပတၢ်လီၤမုၢ်လီၤမၢ်န့ၢ်ဘၣ်လၢာ်လံနီၤ ဖဲဘၣ်န့ၣ်, ပလံာ်ပလဲၢ်, အဃိန့ၣ် ပတၢ်ကွဲးနီၣ်ကွဲးဃါသ့ၣ်တဖၣ်န့ၣ် ပှၤန့ၢ်ထီၣ်ဘျီပှၤတ ပကိရိမးန့ၣ် လၢညါပကိ ဝဲကၠီၤဒုန့ၣ် အိၣ်ဒီးကၠီၤလိၣ်ကၠီၤပၤအနီၢ်လီၤတံၢ်လီၤဆဲးနီၤ, အဝဲဒၣ်န့ၣ် တၢ်လၢ ပဝဲဒၣ်ပကိန့ၣ် တၢ်လၢပကိရိမးလၢအဝဲကၠီၤဒုန့ၣ် ပကိးလၢဒူပကိးနီၤ, အဝဲဒၣ် ဒူပကိးန့ၣ် အကဲကဲထီၣ်က့ၤလၢစံးမီၤဒီနတံၢ်ဧါ, အဝဲဒၣ်န့ၣ် မတၤတဂၤသွၣ်ခိၣ်လိထံးလဲၣ်န့ၣ် ထီဘိန့ၣ်ယတဲလီၤ. ဖုတကူၣ်သွၣ်ခိၣ်န့ၣ် ကဲထီၣ်က့ၤရွှေတိဂုံ, ဖုမီၤတီၢ်သွၣ်ခိၣ်န့ၣ် ကဲထီၣ်က့ၤရွှေမောင်တော, အဃိန့ၣ် ပှၤကညီဖိသ့ၣ်နီၤ သုကဘၣ် ကၠီၣ်မဲာ်ကၠီၣ်နါ ဃိထံကွၢ်ဆးက့ၤတၢ်သ့ၣ်တဖၣ်န့ၣ် ဖုတဲသုဝဲဒၣ်သုကဲ စၢၤသွဲၣ်သီအဃိန့ၣ် ပဝဲရဲၣ်အံၤ ပမ့ၣ်အူခံဖးဖီတကွၢ်လံ, အဃိန့ၣ် ပကလဲၤတၢ်ဒီးသုတဃဲၤတဃဲၤဒုးပလဲၤတန့ၢ်လၢၤဘၣ်. အဃိန့ၣ် အိၣ်တီၢ်က့ၤစၢၤသွဲၣ်သီလၢခံသ့ၣ်တဖၣ်, ဒီးကဘၣ်ဂဲၤဆၢထၢၣ်တီခိၣ်ရိၣ်မဲက့ၤအပှၤကလုာ်ဒီး ကဘၣ်မၤန့ၢ်က့ၤ အထံအကီၢ် ကဘၣ်အုၣ်က့ၤခီၣ်က့ၤအပှၤကလုာ်န့ၣ်, သနာ်က့တၢ်လၢတၢ်အုၣ်က့ၤခီၣ်က့ၤပပှၤကလုာ်န့ၣ် တၢ်လၢအရ့ဒိၣ်န့ၣ်, တၢ်လၢအရ့ဒိၣ်န့ၣ် တၢ်တီတၢ်လိၤ, တၢ်အဲၣ်က့ၤပစၢၤပသွဲၣ်ပပှၤကလုာ် အရ့ဒိၣ်ကတၢၢ်လီၤ. တၢ်အဲၣ်က့ၤပစၢၤပသွဲၣ်ပပှၤကလုာ်မ့ၢ်တအိၣ်ဘၣ်န့ၣ် ပမၤနာ်က့ၤတၢ်ဖဲလဲၣ်မၤမၤ တၢ်ဘျုးတၢ်ဖှိၣ်တအိၣ်နီတမံၤဘၣ်. တၢ်ကဲထီၣ်လိၣ်ထီၣ်တအိၣ်ဘၣ်. တၢ်ဂုၤထီၣ်ပသီထီၣ်တအိၣ်ဘၣ်. အဘိၣ်ကတၢၢ်ယဟ့ၣ်သု ဖဲဖုဘိၣ်မၠးစိၤ, ဖုဘိၣ်မၠးန့ၣ် ခီဖျိလၢအဝဲမ့ၢ်ပှၤကစၢၢ်ခိၣ်ဖိ ဃိ အဝဲအဲၣ်အပှၤကလုာ် အိၣ်ဒီးတၢ်သူၣ်တီသးရၤ, အဃိန့ၣ် အဝဲတၢ်မၤန့ၣ် လဲၤထီၣ်လဲၤထီၣ်ဒိၣ်ထီၣ်ထီထီၣ်, ပှၤမ့ၢ်တဲလၢတသ့လံာ်သ့လဲၢ်ဘၣ်နာ်က့ အဝဲဒၣ်သ့ၣ်ညါမ့ၢ်တအိၣ်ဘၣ်နာ် ပညာ special အိၣ်လၢအဒွဲပူၤ, လၢခံက့ၤန့ၣ် ဒုၣ်ဒါန့ၣ်သ့ၣ်ညါလၢပှၤအံၤဒုးကဒိၣ်စိလီၤန့ၣ် ဖဲဖုဘိၣ်မၠးဒိၣ်စိဆၢကတီၢ်န့ၣ် ယကတဲအံၤသု ယတိၢ်သးန့ၢ်မိၢ်နီၢ်လံအဃိန့ၣ် ဆၣ်လၢမုၢ်ထီၣ်, အဝဲန့ၣ် ပကိးဆၣ်တူၢ်ဂီၤန့ၣ် အမဲာ်ထီၣ်ဖးထီကံ ကၢ်သိးကစၢ်ခရံာ်အိၣ်ဖျဲၣ် ဝဲကၠီဒုန့ၣ်, ပှၤတဲဝဲအံၤဒုး စီၤပၤကဟဲတဂၤနၤ, ပှၤတဲစီၤပၤကဟဲတဂၤဒီး တနံၣ်တခံနံၣ်န့ၣ် ဖုဘိၣ်မၠးမံၤဒိၣ်ထီၣ်ထံၣ်, နကနၣ် နမၤဘၣ်လၢၤဘၣ် ထံၣ်ညါန့ၣ်နီၤ, ဖဲဘၣ်န့ၣ်န့ၣ် ပယီၤန့ၣ် တၢ်ပျံၤလီၤဘၣ်ဘျီန့ၣ် အဝဲသ့ၣ်မၤဒ်လဲၣ်, ဆှၢထီၣ်ပှၤ, ဆှၢထီၣ်သရၣ်ဒိၣ်, ဆှၢထီၣ်သီခါ, လၢဆှၢထီၣ်တြူာ်မုၣ်သရၣ်မုၣ်, ဆှၢထီၣ်ဝဲဒၣ် တြူာ်မုၣ်သရၣ်မုၣ်ဒီး လၢကနုာ်လီၤမၤသဲၣ်ဖးဝဲဒၣ် ပကီၢ်သူလ့ၤ, လၢညါန့ၣ် ပှၤကိးလၢကီၢ်သူလ့ၤ, KNU ကီၢ်သူလ့ၤ, သနာ်က့န့ၣ် ပှၤကိးလၢကီၢ်သူလ့ၤအါ, မ့မ့ၢ်လၢပယီၤဒ်ကီၢ်သူလ့ၤလီၤ. တၢ်ပှၤသူၣ်ထီၣ်ဆီလီၤကီၢ်သူလ့ၤ ကီၢ်ခိၣ်စီၤဘၣ်အူကၠံ သူၣ်ထီၣ်ဆီလီၤကီၢ်သူလ့ၤဒီး လၢခံက့ၤန့ၣ် တၢ်သ့ၣ်တဖၣ်န့ၣ် ပှၤဒုးလီၤမၢ်ဝံၤကယီကယီဝံၤ ပယီၤန့ၣ်ဆီၣ်လီၤဝဲဒၣ်အပှၤလၢ ဖူဘိမံၤအကွ့ၢ်ပူၤန့ၣ် တုၤခဲအံၤပယီၤအပှၤအိၣ်လၢ KNU ပူၤ, ယကတဲသုရှဲရှဲလီၤ ကွဲၤထူဝ့န့ၣ် ပယီၤတဆှိၣ်ဒိၣ်ကတၢၢ် မါည့မီၤန့ၣ် ယတဲမးမးလီၤ. လီၢ်ခံကတၢၢ်မါည့မီၤက့ၤလၢပယီၤကျါန့ၣ် သုမၤသ့ဧါ, မၤသ့နီၢ်ကၠိၣ်ဘၣ်ဧါ. အဃိန့ၣ် တဘၣ်နီတမံၤဘၣ်, ဖိသ့ၣ်လံၤသ့ၣ်နီၤ, ဒ်န့ၣ်လီၤ. ဆိသးတဲအီၤပှၤဂ့ၢ်တမုာ်ဘၣ်ဒီး ယဘၣ်သီၣ်ထီၣ်ဒီးပှၤဂ့ၢ်ပူၤစဲးပူၤစဲးဆူလဲၣ်, ကလဲၤက့ၤဆူညါဆၢဒီး အဝဲဒၣ်န့ၣ် ပလံာ်ပလဲၢ်န့ၣ် ပတၢ်လီၤမၢ်န့ၢ်ဝဲဖဲတလၢၤ ပယီၤကီၢ်လၤပၢတၢ်ကၠိန့ၣ်နီၤ, ပှၤမၤလီၤမၢ်ပတၢ်ခဲလၢာ်လီၤ. ပကလဲၤလၢနီၣ်ဂံၢ်လွံၢ်ထံၣ်တထံၣ်ဒီး လံာ်လၢကီၢ်လၤဟ့ၣ်ယုၢ်က့ၤန့ၣ် လံာ်လၢကီၢ်လၤဟ့ၣ်ယုၢ်က့ၤ လံာ်သ့ၣ်ဘၣ် ကွဲးမ့ၢ် ကွဲးမ့ၢ် ကဲလဲၣ် လံာ်လၢကီၢ်လၤဟ့ၣ်ယုၢ်က့ၤ လံာ်သ့ၣ်ဘၣ် ကွဲးမ့ၢ်ကဲလဲၣ် တဲဝဲဒၣ်, ကွဲးမ့ၢ်ကဲလဲၣ်, လံာ်လၢကီၢ်လၤဟ့ၣ်ယုၢ်လီၤ, လံာ်လၢကီၢ်လၤဟ့ၣ်ယုၢ်လီၤ, လံာ်သ့ၣ်ဘၣ်ကွဲး မ့ၢ်ကဲစီ တဲဝဲဒၣ်, မ့ၢ်ကဲစီ, အဃိန့ၣ် အခီပညီန့ၣ်ပာ်လီၤတဲာ်ဝဲဒ်အံၤ, လံာ်လၢကီၢ်လၤဟဲစိာ်န့ၢ်ပှၤ ဟဲစိာ်န့ၢ်ပှၤန့ၣ်န့ၣ် ပဒ်မၤလိ မ့ၣ်အူကဲဒ် ကဲထီၣ်လၢပသူၣ်ကံၢ်သးလဲပူၤ, အဃိန့ၣ် ပဒ်မၤလိန့ၣ် မ့ၣ်အူဒ်ကဲထီၣ်လၢပသူၣ်ကံၢ်သးလဲပူၤလီၤ. ခီပညီတၢ်တမ့ၢ်ပလံၤအဃိန့ၣ် နဘၣ်မၤလိဝဲပှၤလံာ်မဲာ်ဖျၢၣ်ခီပညီန့ၣ်, အဃိန့ၣ် အခဲအံၤမးန့ၣ် ပှၤမၤလီၤမၢ်ရုၢ်ရုၢ်လီၤမ့ၢ်နီၤ. အဝဲ ပကလဲၤက့ၤဒီးဆူညါတတီၤဒီး ဆူညါတတီၤအံၤန့ၣ် အဝဲအံၤန့ၣ် ခါဆူညါန့ၣ် ပဖိပလံၤသ့ၣ်တဖၣ်ကဘၣ်ဃိထံကွၢ်ဆးက့ၤ ဒီးကဘၣ်မၤဝဲဒုး တၢ်ခါန့ၣ် ယတဲလၢညါတဘျီလံ. အဝဲဒၣ်န့ၣ် လံာ်ကွဲၤကွီၢ် ဆီမံၤဝဲၤဘၢ တဲဝဲဒၣ် လံာ်ကွဲၤကွီၢ်ဆီမံၤဝဲၤဘၢ လံာ်တမၤလိဘၣ်လၢပျၢၤ တဲဝဲဒၣ်, ပှၤတမၤလိဘၣ်လၢပျၢၤ, လံာ်ကွဲၤကွီၢ် ဆီမံၤဝဲၤဘံး ပှၤတမၤလိ ဘၣ်လၢ ပှၤတမၤလိ လၢအထံၣ် တဲဝဲဒၣ်နီၤ. အဃိန့ၣ် တၢ်တခါအံၤန့ၣ် လံာ်ကွဲၤကွီၢ်ဆီမံၤဝဲၤဘၢ ပှၤတမၤလိဘၣ်လၢပျၢၤ, လံာ်ကွဲၤကွီၢ် ဆီမံၤဝဲၤဘံး ပှၤတမၤလိ လၢအထံၣ် တဲဝဲဒၣ်. အဃိန့ၣ် အခီပညီန့ၣ် ခီပညီန့ၣ် ပှၤကညီဖိ ပှၤကညီ တပာ်ကဲ ပှၤကညီန့ၣ် တပာ်ကဲ ယွၤအကလုၢ်အကထါဘၣ်, ဒီးလုၢ်သ့ၣ်ခါပတာ်ဝဲအဃိ အတၢ်ဟါမၢ်သဒၣ်အီၤလီၤ. အဃိန့ၣ် ဒီးအိၣ်တ့ၢ်ဖိၣ်ဃဲက့ၤဝဲလီၤ တုၤခဲကနံၣ်အံၤနီၤ. အဃိန့ၣ် ယထီအါထီၣ်က့ၤဒီးတုၤခဲကနံၣ်ဖျၢၣ်. အဃိန့ၣ် ပှၤသးပှၢ်လၢပျၢၤရၢတၢ်, ပှၤတဲယံၤပှၤတၢ်လၢပျၢၤတၢ်လီၤ တၢ်ခါန့ၣ် အဝဲ အါ ယွၤဒိၣ်ကက့ၤနၤဧၢ တဲဝဲဒၣ်, ယွၤဒိၣ်ကက့ၤဘျီ ပှၢ်နကနၣ်ပှၤဝဲဒၣ် ပှၤကတဲာ်ကတီၤဝဲဒၣ်တၢ်အီၣ်တၢ်အီဒီး ပှၤလဲၤဆှၢယွၤဒိၣ်ဒီး ပှၤလဲၤဆှၢယွၤဒိၣ်ဒီး ပှၤကညီဒုး ဆှၢယွၤဒိၣ်ချုးဧါနၤ ဘၣ်ကုာ်တၢ်မၤ တၢ်ပှၤဝဲၢ်ကိဒီးဘၣ်ကုာ်တၢ်မၤလၢ ဃုာ်ကျါဧိၤန့ၣ် ကနၣ်ထူကနၣ်ယွၤတချုးဝဲ, ကနၣ်ထူကနၣ်ယွၤတချုးဝဲဘျီ ပှၤက့ၤဘၣ်ဝဲ ပှၤလဲၤဆှၢယွၤဒိၣ်ဘၣ်ဖဲအဃုာ်ဃၢၤန့ၣ်, ဝဲကၠီဒိၣ်နတလဲၤဆှၢယွၤဒိၣ်ယၤ, ဒီးဃုဒီးလံခီဒီး ယဟံးဒီးလီၢ်ခၢၣ်ကဘၣ်လဲၤဆှၢယွၤဒိၣ်ဒီး, ဃုဒီးတကတီၤဘၣ်တၢ်နီတမံၤ ဟံးဒီးကက့ၤလၢဟံၣ်က့ၤတတုၤလၢလံခီပှၤလဲၤလံဒီး, ဟံးဒီးကရီကဒးမၤတဘၣ်လၢကျီန့ၢ်ညီ ဝၣ် အဝဲဒၣ်ဝၣ်တပီၤဒီး လဲၤဒၢၣ်န့ၢ်ညီထံတဒၢၣ်ထီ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 ၣ်ဒီး တၢ်ဖဲပှၤဂိၢ်ဃုာ်ခါန့ၣ် ဘၣ်ဖဲတဖံးသၣ်မံလီၤပ့ၤပၢၢ်က့ၤ, န့ၢ်ထီၣ်ဒီးတဖံးသၣ်သၢဖျၢၣ်န့ၣ် တဲဝဲ ဘီၣ်ထီၣ်ပှၤခံကၤရၤ ဝဲဒီးလဲၤတုၤလၢ ယွၤဒိၣ်ကက့ၤတုၤတၢ်လီၢ်ဘျီဒုး, ယွၤဒိၣ်အီၣ်သကိးအီသကိးတၢ်ဒီးဖိတလံၤဘျီ ဖဲဝဲန့ၣ် ပှၤဒုးအီၣ်ဝဲဒၣ်ယွၤဒိၣ်အတၢ်, ပှၤဖီဒၣ်ဝံၣ်ဝံၣ်ဆၢဆၢသၢ ကီၤလၤဝါ ပယီၤမ့ၢ်မတၤဒ်လဲၣ်တလၢၤဧါ, ပှၤအီၣ်ဝံၣ်အီၣ်ဆၢဒီးယွၤဒိၣ် ကဲ ပှၤကညီ နဲနတၢ်အီၣ်မး မၤသးယါလဲၣ်နၤ, ပှၤကညီန့ၣ် ယၤစူၤ ဖးနးညါနီၤ, အဃိန့ၣ် ယတဲလၢပှၤကညီဖိအံၤ ဘၣ်တၢ်ဒဲးဘးမး, အဃိန့ၣ် လိလီၤသး, ဘၣ်တၢ်ဒဲးဘးလၢအထံကီၢ်တအိၣ်ဘၣ်န့ၣ်, အဝဲဖဲဝဲန့ၣ် အဝဲလဲၤကၠီၤဝဲဒၣ် အဝဲဒၣ်တဖံးသၣ်သၢဖျၢၣ်, ယွၤဒိၣ်ကွၢ်လီၤသးတဖံးသၣ်မးနီၤ နာ်က့တလိၣ်ဘၣ်, ဖိလံၤဟဲကၠီၤလံဒီးအီလီၤ, ယွၤဒိၣ်ကျးရ့တမီန့ၣ် ကးကးနီၤန့ၣ် ဝီကံၤမဲာ်ကံၤနါ ကံၤဖးရၤယလီၤနၤတဲဝဲ, အီၣ်ယုၢ်လီၤဝဲကျါ, ဝံၤဘျီအီလီၤဝဲဒီးထံလီၤ, တၢ်လၢတဖံးသၣ်မံၤန့ၣ် နအီၣ်လီၤ ခါန့ၣ်ကံၤက့ၤကၣ်ခၣ် ရၤမး ဆံၣ်ကံၤ ခၣ် တုၤလၢနအီလီၤထံလီၤအဝဲဆၢမး, န့ၣ် နအီလီၤထံလီၤအဝဲဆၢလီၤ, အဃိန့ၣ် တုၤလၢယွၤဒိၣ်အီလီၤထံဘျီအီၤ, ယွၤဒိၣ်ကနၣ်ထံတၢ်အံၤဆၢမး, ဖဲဘၣ်န့ၣ်တဲပှၤကညီတဲဝဲ နပုၢ်သ့ၣ်တဖၣ်အံၤန့ၣ် ပှၤလၢကအီၣ်ဆိထံကီၢ်န့ၣ် နပုၢ်သ့ၣ်တဖၣ်လီၤ. နဲန့ၣ် နကဘၣ်အီၣ်က့ၤနကီၢ်လၢလီၢ်ခံကတၢၢ်လီၤ. အဃိန့ၣ် ယကမၤန့ၢ်က့ၤသုလၢထါတဖျၢၣ်လီၤ. ထီဘိန့ၣ်ပှၤမၤဝဲလီၤ ထါတဖျၢၣ်န့ၣ်, ကညီဘိၣ်ဖိကဒိၣ်စိ ဒိၣ်စိလၢယွၤဒိၣ်အဃိ တဲဝဲဒၣ်, ကညီဒိၣ်စိစိၤမ့ၢ်လၢာ် မ့ၢ်ဒၣ်ဟီၣ်ခိၣ်စိၤကတၢၢ်လီၤ. တိၢ်နီၣ် စၢၤသွဲၣ်သီသ့ၣ်တဖၣ်တဲစိၤက့ၤသုဖိတစိၤတစိၤ, လီၢ်ခံကတၢၢ် ဟီၣ်ခိၣ်ချၢအံၤန့ၣ် ကညီဖိကဒိၣ်စိ လၢဟီၣ်ခိၣ်ဒီတဖျၢၣ်ညါလီၤ. တမ့ၢ်ထဲကီၢ်ပယီၤတဘ့ၣ်ဘၣ်. အအံၤပဖိပလံၤလၢဟဲအိၣ်ဖျဲၣ်ထီၣ်လၢကီၢ်အမဲရကၤရၢခါဆူညါ တကဲထီၣ်ဘၣ် president ဘၣ် နတဲတသ့ဘၣ်. ပဝဲပှၤကညီဖိရၢအံၤန့ၣ် လၢအဂုာ်ကျဲးစၢးထီၣ်ရၢန့ၣ်ဖျဲးမး Australia တကဲဘၣ် president ဘၣ် နတဲတသ့ဘၣ်. Sweden, Norway အဃိန့ၣ် တၢ်သ့ၣ်တဖၣ်န့ၣ် ဖုကစၢၢ်တဲတၢ်န့ၣ် တိၢ်နီၣ်န့ၣ် ကညီမိၢ်ဖိကဒိၣ်စိ ဒိၣ်စိလၢယွၤဒိၣ်အဃိ ကညီဒိၣ်စိစိၤမ့ၢ်လၢာ် မ့ၢ်ဒၣ်ဟီၣ်ခိၣ်စိၤကတၢၢ်လီၤန့ၣ် ကညီဖိမ့ၢ်တုၤလၢဒိၣ်စိလံဘျီန့ၣ် တုၤလၢအစိၤလၢာ်လံဘျီန့ၣ် အဝဲန့ၣ် ဟီၣ်ခိၣ်စိၤကတၢၢ်လီၤ. ကတုၤလၢအနံၣ် အဝဲ 2900 တပၣ်ပၣ်န့ၣ် မ့ၢ်တုၤလၢ2900 ခဲဂီၤန့ၣ် အဝဲန့ၣ် ပှၤကညီဖိန့ၣ် ပှၤဟီၣ်ခိၣ်ချၢဖိသ့ၣ်တဖၣ်အံၤန့ၣ် သံတသ့ဘၣ် ပှၢ်တန့ၢ်ဘၣ် ဆါတသ့ဘၣ်, ပှၢ်ထီၣ်တန့ၢ်ဘၣ် သံတန့ၢ်လၢၤဘၣ်. အဃိန့ၣ် ဖဲဘၣ်န့ၣ် တၢ်ကအိၣ်ဒီးတၢ်တီတၢ်လိၤအဝဲန့ၣ် ဘၣ်တၢ်ဝံ Hungary န့ၣ်အိၣ်မးနီၤ. နာ်က့န့ၣ် တၢ်ဘၢၣ်စၢၤတမီၢ်ဒံးဘၣ်. အခဲအံၤအိၣ် 2700 စးလဲၣ်. ပလံာ်တၢ်မၤနီၣ် ပလံာ်နံၣ်လံာ်လါန့ၣ် 2700 ဘျဲၣ်နၤနီၤ, အိၣ်မး ယပျဲးကဒ့ၣ်ယတကွၢ်လီၤ. တဲတကိးထီၣ်ဒီးသုတမုာ်မး, စုမုၢ်ကျၢၢ်ဖိတဟဲထီၣ်ဂ့ၤမး, တၢ်ဘျုးဒိၣ်မး, မ်တၢ်ထံတၢ်တီကဆိၣ်ဂ့ၤဘၣ်သုကိးဂၤဒဲး, သုဟဲ comment ဖုရၢအံၤ ပၢ်မုာ်မး, ဂ့ၤလီၤ. အဃိန့ၣ် တဲဘၣ်တကိးတကိးလီၤသုသး ဘၣ်ဃးလၢစၢၤသွဲၣ်သီသ့ၣ်တဖၣ် ကသ့ၣ်ညါနၢ်ပၢၢ်ပာ်လုၢ်ပာ်ပှ့ၤက့ၤဝဲဒၣ် ထူကလုၢ်ယွၤကထါ ထူဂ့ၢ်ယွၤဂ့ၢ်သ့ၣ်တဖၣ်နီၤ, ကမၤလိအါထီၣ်က့ၤထူဂ့ၢ်ယွၤဂ့ၢ်သ့ၣ်တဖၣ်, ယအဲၣ်ဒိးတဲ ဟူဘၣ်ယပှၤကလုာ်ကန့ၣ်လီၤနီၤ. အဃိန့ၣ် တၢ်ဂ့ၢ်လၢအဂုၤအဂၤလီၤတိၢ်လီၤဆီဒိၣ်ဒိၣ်လီၤနီၤ, တၢ်ဘျုးဒိၣ်မး, ယွၤဆိၣ်ဂ့ၤသုလီၤ.